လၢတၢ်အိၣ်ဖှိၣ်တနီၤအပူၤ တချုးပှၤဘျၢထံန့ၣ် ပှၤကဘၣ်ဟဲထီၣ်တၢ်မၤလိ 600, ဟဲထီၣ်တၢ်မၤလိ 6 လါနီၤ, တၢ်ဝဲန့ၣ်မ့ၢ်တၢ်လၢအဂ့ၤစ့ၢ်ကီးလီၤ. အဝဲ ဘၣ်ဆၣ်ဒီးတၢ်သံကွၢ်အိၣ်ထီၣ်ဒီးလၢပဟ့ၣ်အဒိဖဲပှၤဘျၢထံဆၢကတီၢ်နီၤ, ဟ့ၣ်အဒိတၢ်တနွံန့ၣ် ကဲဒၣ်အိၣ်ဘှံးနံၤနီၤ, ဘျီဒုးဘၣ်တီတီဖဲ ပှၤထီၣ်တၢ်မၤလိမဟါပူၤ ပှၤထီၣ်တၢ်မၤလိ 600 တဒူၣ်န့ၣ်န့ၣ် ဟဲဘျၢထံ ဟဲဘျၢထံတုၤလၢဘျၢဝံၤလံဘျီဒုးန့ၣ် လၢပှၤကမျၢၢ်အကျါ အိၣ်ယူာ်ထီၣ်ဆူ သီၣ်ထီၣ်တဂၤယူာ်ထီၣ်ဆူ ဘျီဒုး တဲဒၣ်သးနၢ်ဟူဘၣ်ထွဲဒီးကစၢ်ယ့ၣ်ၡူးခရံာ်အဂ့ၢ်အကျိၤယ့ၣ်နီၤ, တဒိၣ်တဆံး အဝဲဒၣ်မ့ၢ်တအါန့ၣ် တဒိၣ်တဆံး အဝဲ သးအဲၣ်ဒိးဘျၢထံယ့ၣ်, မ့ၢ်နဘျၢသးခဲခဲအံၤန့ၣ်ဧါ သးအဲၣ်ဒိးဘျၢခဲခဲလီၤ နဘျၢသးန့ၣ်ဧါ. အဃိန့ၣ် ခဲအံၤ အဝဲဒၣ်တၢ်သံကွၢ်အိၣ်ထီၣ်လၢ ပှၤတဂၤန့ၣ်န့ၣ် တၢ နဘျၢအီၤ ဖဲန့ၣ်တဘျီဃီလီၤ တနံၤဃီ, မ့တမ့ၢ်ဟီဒီးခံ နကတဲအီၤလၢက့ၤထီၣ်ဆိတၢ်မၤလိ, အိၣ်ခိးထီၣ်ဒီးတၢ်မၤလိခဲကဒီးတဘျီဒီး, ခဲကလါ January န့ၣ် ပှၤကထီၣ်ဒီးတၢ်မၤလိတဘျီဒီး ထီၣ်ဒီးဖဲန့ၣ် 600 3 လါဝံၤလီၤဒီး ဟဲဘျၢဒီးထံဒီး, အဃိန့ၣ် ခဲခဲအံၤတၢ်ဃုထၢအိၣ်ခံထံၣ်, နကဃုထၢဖဲလဲၣ်တထံၣ်လဲၣ်. ဒီးတနံၤညါအံၤ ယတဟဲတဲလၢဒ်သိးလၢ တၢ်တဲအါလိာ်သး နတၢ်ဘၣ် ယတၢ်ဘၣ် နတၢ်ထံၣ်ကမၣ် ယတၢ်ထံၣ်တဘၣ်ယၤန့ၣ်ဘၣ်. ယအဲၣ်ဒိးပျဲဝဲဒၣ်လီၤလၢလံာ်စီဆှံဆၢဖဲဖဲအံၤ လၢကဟ့ၣ်ဝဲဒၣ်တၢ်စံးဆၢ, လံာ်စီဆှံတီၤတတီၤအံၤန့ၣ် ကဟ့ၣ်ဝဲဒၣ်သုတၢ်စံးဆၢ, ဘၣ်မနုၤဃိလဲၣ် ယသ့ၣ်ညါလၢ ပှၤဃုတၢ်စံးဆၢအိၣ်နီၤ, ပှၤသံကွၢ်တၢ် တၢ်သံကွၢ်အိၣ်ထီၣ်လၢပှၤသးပူၤအိၣ်လၢအန့ၣ်န့ၣ် သိဖိအကျါ ဒီးသုတူၢ်လိာ်သ့, သုတတူၢ်လိာ်ဘၣ်ဒီး တဘၣ်နီတမံၤက့ဘၣ်. အဝဲ ဘၣ်ဆၣ်ဒီး ယတၢ်ပာ်လီၤတနံၤညါအံၤဟီဒီး ယနာ်လၢ ကကဲထီၣ်ဝဲဒၣ်တၢ်စံးဆၢ လၢပှၤလၢဃုတၢ်မ့ၢ်တၢ်တီအဂီၢ်, ဃုကစၢ်ယွၤကလုၢ်ကထါ တၢ်နဲၣ်ကျဲ. အဆိကတၢၢ်ယအဲၣ်ဒိးဖးဖဲ ကစၢ်ယ့ၣ်ၡူးခရံာ်ကတိၤပာ်စၢၤဝဲဒ်လဲၣ်, ဖဲလံာ်မးသဲခိၣ် 28 ဆၢဖိ 19 တုၤလၢ 20, မးသဲ 28 ဆၢဖိ 19 တုၤလၢ 20. လၢတၢ်န့ၣ်အဃိ လဲၤဆူပှၤကလုာ်ခဲလၢာ်အအိၣ် လၢတၢ်လီၢ်ကိးပူၤဒဲး, ဒီးဒုးကဲထီၣ်အဝဲသ့ၣ်လၢယပျဲၢ်ယဘီၣ်တဖၣ်တက့ၢ်. ဘျၢကနၣ်မ့ၢ်ထံနီၤ, ဘျၢအဝဲသ့ၣ် တုၤလၢတၢ်ဘျၢထံလံခဲအံၤနီၤ, ဘျၢအဝဲသ့ၣ်လၢပၢ်, ဖိ, ဒီးသးစီဆှံအမံၤအပူၤန့ၣ်တက့ၢ်. ဝံၤလီၤဒုးကလီၤ ဘျၢဒုးန့ၣ်, ဒီးသိၣ်လိသီလိအဝဲသ့ၣ်လၢအကတိၢ်န့ၢ်, ဒီးမၤထွဲတၢ်လၢယမၤလိာ်တ့ၢ်သုကိးမံၤဒဲးန့ၣ်တက့ၢ်. ဒီးယကအိၣ်ဒီးသုထီဘိ တုၤတၢ်အစိၤကတၢၢ်တစုန့ၣ်လီၤ. နမ့ၢ်ဖးထံထံၣ်လံာ်စီဆှံတတီၤန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် ဘျၢအဝဲသ့ၣ်လၢထံး ဝံၤမးပိာ်ထွဲထီၣ်အခံလၢဆၢဖိ 20 န့ၣ်, ဒီးသိၣ်လိသီလိအဝဲသ့ၣ် လၢအကတိၢ်န့ၢ်ဒီးမၤထွဲတၢ်လၢယမၤလိာ်တ့ၢ်. ဖဲပဖးလံာ်စီဆှံတတီၤန့ၣ် ဖျါလီၤဂာ်လၢ ပှၤတဂၤ မ့ၢ်နၢ်ဟူဘၣ်ကစၢ်ယ့ၣ်ၡူးခရံာ် မ့ၢ်နၢ်ဟူဘၣ်ဃးဒီးကစၢ်ယ့ၣ်ၡူးခရံာ် တလိၣ်လၢဘၣ်နၢ်ပၢၢ်လံာ်စီဆှံဒိၣ်ဒိၣ်ယိာ်ယိာ်အါအါဘၣ်. မ့ၢ်သ့ၣ်ညါကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်ဟဲအုၣ်က့ၤခီၣ်က့ၤ, ကစၢ်ယ့ၣ်ၡူးခရံာ်ဟဲပှ့ၤက့ၤ, ဟဲပှ့ၤက့ၤယၤလံ, ဟဲအုၣ်က့ၤခီၣ်က့ၤယၤ, ဒီးယမ့ၢ်အၢၣ်လီၤတူၢ်လိာ်န့ၣ်န့ၣ် ယဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. မ့ၢ်သ့ၣ်ညါလီၤထဲထဲန့ၣ်န့ၣ် ဒီးအၢၣ်လီၤတူၢ်လိာ်ဝဲန့ၣ် ဖျါ လံာ်စီဆှံတီၤန့ၣ် ဖျါလၢအဝဲဒၣ် နဘျၢအီၤန့ၣ်လီၤ. ဝံၤမးလၢဘျၢထံဝံၤမးလၢနသိၣ်လိအါထီၣ်က့ၤအီၤသ့. တၢ်ဖဲတဲဝဲဘျၢအဝဲသ့ၣ်လၢပၢ်ဖိဒီးသးစီဆှံမံၤပူၤန့ၣ်တက့ၢ်. ဒီးဝံၤလၢဒုးတၢ်လီၤပိာ်ထီၣ်လၢသိၣ်လိသီလိအဝဲသ့ၣ်လၢအကတိၢ်န့ၢ်ဒီးမၤထွဲတၢ်လၢယမၤလိာ်တ့ၢ်သု. အဃိန့ၣ်ပှၤတဂၤ ဆၢအဒိပှၤတဂၤန့ၣ် ယအဲၣ်ဒိးဘျၢထံက့ၤ, ယလီၢ်ကီတၢ်အုၣ်က့ၤခီၣ်က့ၤက့ၤ, ဒီး မ့ၢ်ဘၣ်ကွၢ်လၢလံာ်စီဆှံတတီၤအံၤလၢကစၢ်ယ့ၣ်ၡူးခရံာ်တဲပာ်ဝဲန့ၣ် ပှၤတဂၤန့ၣ်နဘျၢအီၤသ့လီၤ. နဘျၢအီၤသ့, ဘျၢဝံၤမးလၢဒုး နသိၣ်လိက့ၤအီၤတၢ် 600 ခါန့ၣ်, တၢ် 6 လါတခါန့ၣ် လၢအဝဲဒၣ်တၢ်အိၣ်ဖှိၣ်တတီၤတီၤ အဝဲဒၣ်ပာ်ပနီၣ်ဝဲ လၢ သးသိၣ်လိလၢလံာ်စီဆှံပူၤ, သိၣ်လိအါထီၣ်က့ၤအီၤ, ဒီး 6 လါဝံၤလီၤဒုန့ၣ် ဒုးသ့ၣ်ညါအီၤလၢတမ့ၢ်ကတၢၢ်ဖဲန့ၣ်ဘၣ်, ဘၣ်စဲးမၤလိဒံးကွ့ၢ်ကွ့ၢ်လီၤ, မၤလိအါထီၣ်အါထီၣ်ကွ့ၢ်ကွ့ၢ်, ပမၤလိ တကတၢၢ်နီတဘျီဘၣ်. တုၤခဲခဲအံၤ ယဲနာ်က့ ယစဲးမၤလိတၢ်ကိးနံၤဒဲးလီၤနီၤ, ကစၢ်ယွၤသိၣ်လိယၤတၢ်လၢအသီ ကိးနံၤဒဲးလီၤ. ဒီးဖဲန့ၣ် တမ့ၢ်ထဲသိၣ်လိ အဝဲဒၣ် သိၣ်လိစီၤလီၤဝဲသ့ၣ်လၢကတိၢ်န့ၢ်ဒီး မၤထွဲစ့ၢ်ကီး, မၤထွဲတၢ်လၢယမၤလိာ်တ့ၢ်သုကိးမံၤဒဲးန့ၣ်တက့ၢ်. မၤထွဲတၢ်လၢယမၤလိာ်တ့ၢ်သုကိးမံၤဒဲးန့ၣ်တက့ၢ်. ဘျီတခီၣ်ပှၤတဲယကတူၢ်လိာ်ခရံာ်လီၤ, ဘျၢထံလံ, ဘျၢဒုးဝံၤလီၤ. ဘၣ်ဆၣ်ဖဲကစၢ်ယ့ၣ်ၡူးခရံာ်တဲဒၣ် မၤထွဲတၢ်လၢယမၤလိာ်တ့ၢ်, ကစၢ်ယ့ၣ်ၡူးခရံာ်မၤလိာ်တ့ၢ်မတၤလဲၣ်. ဒ်ခရံာ်တၢ်အိၣ်ဖှိၣ်ဖဲဖဲန့ၣ်န့ၣ် ကဘၣ်သိၣ်လိစ့ၢ်ကီးတၢ်လၢကစၢ်ယ့ၣ်ၡူးခရံာ်မၤလိာ်ထွဲဝဲ, အဝဲဒၣ် တဘၣ်သိၣ်လိထဲလီၤလီၤလၢတၢ်အိၣ်ဖှိၣ် အဝဲဒၣ်တၢ်ဘျၢတခါဘၣ်. သိၣ်လိဆိလၢကစၢ်ယ့ၣ်ၡူးခရံာ်အတၢ်နဲၣ်ကျဲအိၣ်ဘၣ်မတၤလဲၣ်. လၢအဲၣ်ပှၤလၢနဃၢၤ ဒ်နအဲၣ်လီၤနကစၢ်သး, သိၣ်လိဘၣ်ဃးလၢ ကစၢ်ယ့ၣ်ၡူးခရံာ်ဟ့ၣ်တၢ် ဟ့ၣ်တ့ၢ်ပှၤတၢ်လၣ်, ဟ့ၣ်ပှၤတၢ်လၣ်လၢမုၢ်တနံၤန့ၣ်န့ၣ် ကဟဲက့ၤသံကွၢ်ပှၤ, ဒီးကဟ့ၣ်ပှၤခိးဖး, သိၣ်လိလၢကစၢ်ယ့ၣ်ၡူးခရံာ် သိၣ်လိပှၤလၢပကဘၣ်ပျၢ်လီၤသးတၢ်ကမၣ်, ကစၢ်ယ့ၣ်ၡူးခရံာ်သိၣ်လိပှၤလၢပတဘၣ်ဟးနဲၣ်စုနဲၣ်ခီၣ်ဘၣ်, ကစၢ်ယ့ၣ်ၡူးခရံာ်သိၣ်လိပှၤတၢ်အိၣ်ဒီဒူၣ်နီၤ, ကစၢ်ယ့ၣ်ၡူးခရံာ်သိၣ်လိပှၤတၢ်လၢ တဲဘၣ်စၢၤလၢပကသူၣ်ထီၣ်တၢ်အိၣ်ဖှိၣ် ယကသူၣ်ထီၣ်တၢ်အိၣ်ဖှိၣ် ကစၢ်ယ့ၣ်ၡူးခရံာ်တဲဝဲဒၣ်အဃိန့ၣ်န့ၣ် ဝဲပအဲၣ်ဒိးပၣ်ဃုာ်လၢကစၢ်ယ့ၣ်ၡူးခရံာ်အကျါ, ကစၢ်ယ့ၣ်ၡူးခရံာ်သိၣ်လိပှၤလၢ မတၤလဲၣ်, လဲၤဟီထီၣ်ဝံၤတၢ်နါ, လဲၤပာ်လီၤစု လဲၤကူစါယါဘျါတၢ်, အဝဲ ကစၢ်ယ့ၣ်ၡူးခရံာ်တၢ်သိၣ်လိစီၤလိအိၣ်ဒီဒူၣ်, ဘၣ်ဃးဒီးတၢ်ဟ့ၣ် ဘၣ်ဃးဒီးတၢ်ထုကဖၣ် ပကဘၣ်ဘါထုကဖၣ်ကလဲၣ်, ဘၣ်ဃးဒီးပတဘၣ်ဟးခူၣ်ထီၣ်တၢ်လၢပှၤမဲာ်ချံဝါနီၤ, ကွၢ်ဆိလၢပကစၢ်မဲာ်ချံတၢ်ဂ့ၢ်ကီတၢ်မတၤ, ကစၢ်ယ့ၣ်ၡူးခရံာ်တၢ်ကယဲၢ်တၢ်လၢ သိၣ်လိစီၤလိအဝဲသ့ၣ်လၢ အကတိၢ်န့ၢ်ဒီးမၤထွဲတၢ်လၢယမၤလိာ်တ့ၢ်သုကိးမံၤဒဲးန့ၣ်တက့ၢ်. အဃိန့ၣ် တၢ်သိၣ်လိဝဲန့ၣ်န့ၣ် ပဘၣ်မၤလိတုၤလၢ ပက့ၤထီၣ်အိၣ်ဒီးကစၢ်ယ့ၣ်ၡူးခရံာ်တစုလီၤ. မၤလိတကတၢၢ်လၢၤဘၣ်. ဘၣ်ဆၣ်ဒီးက့ၤကဒါလၢတၢ်သံကွၢ်မုၢ်ကၢန့ၣ်န့ၣ် ပှၤတဂၤန့ၣ်န့ၣ် ဘၣ်ခိးဒံးလၢထီၣ်ဒီးတၢ်မၤလိ ဘျီဒုး ဝံၤမးဟဲက့ၤဘျၢထံန့ၣ်ဧါ. မ့ၢ်ဘၣ်ကွၢ်လံာ်စီဆှံတီၤဖဲအံၤန့ၣ် ဘျၢန့ၣ်လီၤ, ဘျၢဒုး သိၣ်လိက့ၤအီၤ. တၢ်အိၣ်သး မ့ၢ်အိၣ်ဘၣ်ဖုး နမ့ၢ်တိၢ်ဘၣ်ဖုးတၢ်အိၣ်သးယဲၢ်အံၤနီၤ, လၢနတၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢနတၢ်မၤတၢ်သးခုကစီၣ်မ့ၢ်ဂ့ၤနီၤ, လၢနကလဲၤစိာ်တၢ်သးခုကစီၣ်တပူၤလၢ်လၢ်မ့ၢ်ဂ့ၤ, အဃိန့ၣ် တလိၣ်လၢပှၤတဂၤအံၤ အဘၣ်သ့ၣ်ညါနၢ်ပၢၢ် ဒိၣ်ဒိၣ်အါအါဘၣ်နီၤ, သ့ၣ်ညါလီၤ ကစၢ်ယ့ၣ်ၡူးခရံာ် မ့ၢ်ယွၤလၢတ့လီၤမူခိၣ်, မ့ၢ်ပှၤလၢအအုၣ်က့ၤခီၣ်က့ၤယၤ, မ့ၢ်ပှၤလၢတူၢ်သံသးလၢယဂီၢ်, မ့ၢ်ပှၤလၢဟဲပှ့ၤက့ၤယၤ, သံသၢသီဂဲၤဆၢထၢၣ်သမူထီၣ်က့ၤ, သ့ၣ်ညါကစၢ်ယ့ၣ်ၡူးခရံာ် လၢမ့ၢ်ပှၤအုၣ်က့ၤခီၣ်က့ၤယၤ, ဒီးအဲၣ်ဒိးတူၢ်လိာ်, အဲၣ်ဒိးတူၢ်လိာ် အဲၣ်ဒိးဒိးန့ၢ်တၢ်အုၣ်က့ၤခီၣ်က့ၤန့ၣ် နဘျၢအီၤန့ၣ်လီၤ. ဝံၤမးနမ့ၢ်သိၣ်လိအါထီၣ်က့ၤအီၤန့ၣ်သ့လီၤ. အဝဲန့ၣ် လံာ်စီဆှံတၢတီၤလၢယအဲၣ်ဒိးဟဲဖးဒီးယနာ်လံာ်စီဆှံတတီၤအံၤန့ၣ် ကဲထီၣ်တၢ်စံးဆၢလၢသုဂီၢ်. နမ့ၢ်ကွၢ်လၢလံာ်မၤတၢ်ခိၣ် 8 35 တုၤလၢ 38 န့ၣ် တၢ်အိၣ်သးကဲအံၤ, တၢ်အိၣ်သးဘူးထီၣ်ဘူးလီၤလိာ်သး, ဖဲလံာ်မၤတၢ် 8 ဆၢဖိ 35 တုၤလၢ 38, ဆၢကတီၢ်ဖဲန့ၣ်အခါန့ၣ် စီၤဖံလံး ပှၤစိာ်တၢ်သးခုကစီၣ် လဲၤထံၣ်လိာ်သးဒီးပှၤတဂၤအံၤ, ယကဖးပျးသု အဆၢဖိ 35, အန့ၣ်ဒီးစီၤဖံလံးပူး ကတိၤထီၣ်တၢ် စးထီၣ်လၢတၢ်ကွဲးအသးတတီၤအံၤဝံၤ, စံးဘၣ်တဲဘၣ်အီၤလၢတၢ်သးခုကစီၣ်ဘၣ်ဃးဒီးယ့ၣ်ၡူးန့ၣ်လီၤ. စီၤဖံလံး, စီၤဖံလံးပူးတဂၤအံၤန့ၣ် အတဲပၠးပှၤတဂၤအံၤန့ၣ် ဘၣ်ဃးဒီး မတၤလဲၣ် တဲဒၣ်တၢ်သးခုကစီၣ်ဘၣ်ဃးဒီးယ့ၣ်ၡူး, တဲဘၣ်ဃးဒီးယ့ၣ်ၡူး, အတဲဝဲဒ်လဲၣ်ပတသ့ၣ်ညါဘၣ်, နတဲဝဲဘၣ်ဃးဒီးယ့ၣ်ၡူး ဒီး 36 ဒီးဖဲအလဲၤကဒီးဆူညါအဖၢမုၢ်န့ၣ် အဝဲသ့ၣ်တ တုၤဃီၤဝဲဒၣ်လၢထံအိၣ်အလီၢ်တတီၤ, ဒီးပဒိၣ်န့ၣ်စံးဝဲ, ပှၤတဂၤန့ၣ်ကဲပဒိၣ်နီၤ, ဒီးစံးဝဲ, ထံအိၣ်ဖဲအံၤလီၤ. ယမ့ၢ်အဲၣ်ဒိးဘျၢယသးလၢထံဒီး တၢ်လၢကတြီယၤကျဲမ့ၢ်အိၣ်, ကျဲမ့ၢ်အအိၣ်တမံၤမံၤဧါ. စီၤဖံလံးပလဲၤတဲပၠးတၢ်သးခုကစီၣ်ဘၣ်ဃးဒီးယ့ၣ်ၡူး, လံာ်စီဆှံပာ်ဖျါထီၣ်ထဲန့ၣ်လီၤ, ဘၣ်ဃးဒီးယ့ၣ်ၡူး, တတဲအါအီၤဘၣ်, ဘၣ်ဆၣ်ဒီးဖျါလၢပဒိၣ်တဂၤန့ၣ် အဝဲသ့ၣ်ညါထွဲဃုာ်ဒီးစ့ၢ်ကီးတၢ်ဘျၢထံ အဃိန့ၣ်န့ၣ် ဖဲအံၤန့ၣ် ပဒိၣ်တဂၤတဲဝဲဒၣ်လၢ ထံအိၣ်ဖဲလီၤ. အဝဲသ့ၣ်လဲၤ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 တၢ်လၢဒုးတိၢ်ထံလီၢ်တတီၤ, လၢဒုးတၢ် ယအဲၣ်ဒိးဘျၢထံ, ယမ့ၢ်အဲၣ်ဒိးဘျၢယသးလၢထံဒီးတၢ်လၢကတြီယကျဲမ့ၢ်အအိၣ်တမံၤမံၤဧါ. စီၤဖံလံးပူးစံးဘၣ်အီၤ, နမ့ၢ်နာ်ယ့ၣ်ၡူးခရံာ်လၢနသးဒီဖျၢၣ်ညါ, ဒီးနဒိးဘျၢနသးလၢထံသ့ဝဲဒၣ်လီၤ. အဝဲဒၣ်စံးဆၢက့ၤအီၤ, ယနာ်လၢယ့ၣ်ၡူးခရံာ်မ့ၢ်ကစၢ်ယွၤအဖိခွါန့ၣ်လီၤ. နနာ်လၢကစၢ်ယ့ၣ်ၡူးခရံာ်မ့ၢ်ကစၢ်ယွၤအဖိခွါ, နနာ်လၢကစၢ်ယ့ၣ်ၡူးခရံာ်ဟဲအုၣ်က့ၤခီၣ်က့ၤနၤ, နနာ်လၢကစၢ်ယ့ၣ်ၡူးခရံာ်ဟဲက့ၤပှ့ၤက့ၤနၤလၢတၢ်ဒဲးဘး, ဟဲတိၢ်တၢ်လၢနလီၢ်လၢထူၣ်စုညါအလိၤ, ဒီးနအၢၣ်လီၤတူၢ်လိာ်က့ၤအီၤလၢ နကပိာ်ထီၣ်ယၤခံ, အကမ့ၢ်နကစၢ်. နနာ်ဒ်န့ၣ်, မ့ၢ်နာ်ဒ်န့ၣ်န့ၣ်, ဖဲဖဲအံၤန့ၣ် ပှၤတဂၤအံၤသံကွၢ်, ပဒိၣ်ဝဲသံကွၢ်စီၤဖံလံးပူးန့ၣ် တဲမ့မ့ၢ်ကန့ၣ်န့ၣ် သးနာ်လၢကစၢ်ယ့ၣ်ၡူးခရံာ်န့ၣ် မ့ၢ်ယွၤအဖိခွါလီၤ. အဃိန့ၣ်န့ၣ် ယအဲၣ်ဒိးဘျၢယသးလၢထံ, အဃိန့ၣ် တၢ်လၢကတြီယၤအိၣ်တမံၤမံၤဧါ. စီၤဖံလံးပူးစံးဘၣ်အီၤ, နမ့ၢ်နာ်လၢယ့ၣ်ၡူးခရံာ်လၢနသးဒီဖျၢၣ်ညါန့ၣ် နဒိးဘျၢနသးလၢထံသ့ဝဲဒၣ်လီၤ. အဃိန့ၣ် တၢ်အိၣ်သးအဝဲဒၣ်ပှၤတဂၤအံၤန့ၣ်န့ၣ် အဝဲဒၣ်ထံၣ်လိာ်သးလီၤလၢကျဲဒီးစီၤဖံလံး, စီၤဖံလံးပူးလီၤ. ဒီး နၢ်ဟူဘၣ်ဒီးကစၢ်ယ့ၣ်ၡူးခရံာ်, ဒီးဃ့ဘျၢထံ, ဒီးသံကွၢ်စီၤဖံလံးပူးလၢတၢ် ယဘျၢန့ၢ်ဧါ, မ့ၢ်တဲမုၢ်ဆ့ၣ်မုၢ်ဂီၤကျိာ်, နမ့ၢ်နာ်လၢနသးဒီဖျၢၣ် နဘျၢန့ၢ်လီၤ. ဘျၢဝံၤမးလၢဒုး အဲၣ်ဒိးမၤလိအါထီၣ်ဂ့ၤ, တၢ်လၢကစၢ်ယ့ၣ်ၡူးခရံာ်မၢလီၤ, တၢ်သိၣ်လိသီလိလၢကစၢ်ယ့ၣ်ၡူးခရံာ်သိၣ်လိလူၤမၤပိာ်ထွဲနီၤ, အန့ၣ်လၢပိာ်ထွဲထီၣ်ယၤခံ တဆီတဆီတဆီသ့လီၤ. မ့ၢ်ဘၣ်ကွၢ်လၢလံာ်စီဆှံအပူၤဖဲအံၤ, စီၤဖံလံးပူးတတဲအီၤလၢ တၢ်တြီနၤအိၣ်ဒံး နဘျၢတန့ၢ်ဒံးဘၣ်, နဘၣ်ခိးထီၣ်ဆိ တၢ်မၤလိ 6 နွံ, ခိးထီၣ်ဆိတၢ်မၤလိ 6 လါဝံၤမးလၢ နဘျၢ. ယတဟဲကတိၤထီဒါစ့ၢ်ကီးလၢ အဝဲဒၣ်ခရံာ်တၢ်အိၣ်ဖှိၣ်လၢ အိၣ်ဒီးတၢ်ဘျၢတၢ်နဲၣ်ကျဲလၢအိၣ်ဒီးတၢ်သိၣ်လိသီလိကန့ၣ်ဘၣ်. တၢ်ဒိၣ်န့ၣ်အဂ့ၤစ့ၢ်ကီးလီၤ. ဘၣ်မနုၤဃိလဲၣ်, ပသ့ၣ်ညါအါထီၣ်တဂ့ၤဘၣ်န့ၣ်, ပသ့ၣ်ညါအါထီၣ်ဘၣ်ဃးဒီးကစၢ်ယ့ၣ်ၡူးခရံာ်, ဘၣ်ဃးဒီးကစၢ်ယွၤကလုၢ်ကထါ ဝံၤလီၤဒီးပဘျၢထံ, ဘၣ်ဆၣ်ဒီးတဘျီတခီၣ်နမ့ၢ်ဘၣ်ကွၢ်ဆၢၣ်မဲာ်တိဘၣ်ဖုးတၢ်အိၣ်သးကဲကဲအံၤ နကမၤယကလဲၣ်. တၢ်ခံသၢပှၤတဂၤအံၤဃ့ဘျၢထံကဲလီၤ, နကမၤယကလဲၣ်. ပှၤတဂၤအိၣ်လၢလီၢ်မံခိၣ် အိၣ်လၢတၢ်ဆါဟံၣ်ပူၤလံ အဲၣ်ဒိးတူၢ်လိာ်ခရံာ် ဒီးအဲၣ်ဒိးဘျၢထံခဲခဲလီၤ, နကမၤယကလဲၣ်. ဒီးလံာ်စီဆှံတဂီၤအံၤလၢပဖးထီၣ်အံၤန့ၣ် ယနာ်လၢ အကဒုးဃိထီၣ်အံၤပသး ဒီးကကဲထီၣ်အံၤတၢ်စံးဆၢလၢ ကနဲၣ်ဝဲဒၣ် က direct နဲၣ်ဝဲဒၣ်ပဝဲဒၣ်ကိးဂၤဒဲးကျဲလၢပဆၢတဲာ်သ့ကလဲၣ်, ဒ်လံာ်စီဆှံသိၣ်လိပှၤအသိး, ဘျၢတက့ၤဖးဒီးဖဲလံာ်မၤတၢ်ခိၣ် 2 ဆၢဖိ 38 တုၤလၢ 41, လံာ်မၤတၢ်ခိၣ် 2 ဆၢဖိ 38 တုၤလၢ 41, စီၤပ့းတရူးစံးဘၣ်အဝဲသ့ၣ်, သုဝဲဒၣ်ကိးဂၤဒဲး သုဘၣ်ပီၢ်ယၢ် ဒီးဃၣ်လီၤက့ၤသုသးဆူယွၤအအိၣ်, ဃၣ်ယသးလၢကစၢ်ယွၤအအိၣ်, တဘၣ်လဲၤလၢကစၢ်ကျဲလၢၤဘၣ်, ဟဲက့ၤဃုက့ၤကစၢ်ယွၤအကျဲမ့ၢ်မတၤလဲၣ်, ဃၣ်ယသးဟဲက့ၤဒၣ်လၢကစၢ်ယွၤအအိၣ်, ဘျၢထံ, ဃုသ့ၣ်ညါကစၢ်ယွၤအကျဲ, ဃုသ့ၣ်ညါကစၢ်ယ့ၣ်ၡူးခရံာ် အတၢ်မၤလိာ်မၤထွဲတၢ်သိၣ်လိသီလိသ့ၣ်တဖၣ်ဒီး စးထီၣ်အိၣ်မူလူၤမၤပိာ်ထွဲ ဒီးလဲၤတၢ်ဒီးကစၢ်ယ့ၣ်ၡူးခရံာ်, ဒီးမၤလိအါထီၣ်ကစၢ်ယ့ၣ်ၡူးခရံာ်လုၢ်ကထါ ဒီးအိၣ်မူလူၤမၤပိာ်ထွဲ အါထီၣ်အါထီၣ် သ့ၣ်ညါအါထီၣ်ဒီးအိၣ်မူလူၤမၤပိာ်ထွဲအါထီၣ်, ဒီးအန့ၣ်န့ၣ် ကစၢ်ယွၤကမၤစၢၤပှၤလၢပတၢ်ဒိၣ်တုာ်ခိၣ်ပှဲၤလၢနီၢ်သး, ကစၢ်ယွၤကဆှၢလီၤန့ၢ်ပှၤ တံၤသကိးလၢအဂ့ၤနီၤ တၢ်အိၣ်ဖှိၣ် လၢပဒီပုၢ်ဝဲၢ်လၢခရံာ်ပူၤ ကကွၢ်ထွဲပှၤ ကဟ့ၣ်ဂံၢ်ဟ့ၣ်ဘါပှၤနီၤ ကစၢ်ယွၤဆှၢလီၤန့ၢ်ပှၤလံာ်စီဆှံလၢ ကသ့ဃၢၤပှၤ ကဒုးမူထီၣ်ပှၤနီၤ ကဒုးလီၤဂာ်ဒိၣ်ထီၣ်ပှၤဒ်သိး အဝဲဒၣ်ယွၤအဖိ ကစၢ်ယွၤဆှၢလီၤန့ၢ်ပှၤယွၤသးစီဆှံ လၢကမၤစၢၤပှၤ ကဒုးနၢ်ပၢၢ်ပှၤကလုၢ်ကထါ ယွၤသးစီဆှံစိကမီၤနီၤ အိၣ်လၢပပူၤ ကဒုးမူထီၣ်ကစၢ်ယွၤကလုၢ်ကထါလၢပပူၤ ဒီးကဆီတလဲပှၤကွ့ၢ်ကွ့ၢ် ဒီး ကစၢ်ယွၤဆှၢလီၤန့ၢ်ပှၤ သရူးသရၣ်လၢသိၣ်လိလံာ်စီဆှံသ့ၣ်တဖၣ်နီၤ လၢ ကကတိၤကစၢ်ယွၤကလုၢ်ကထါလၢအိၣ်ဒီး ကစၢ်ယွၤကလုၢ်ကထါလၢ လဲၤဃုာ်ဒီး စိကမီၤ လဲၤဃုာ်ဒီးကစၢ်ယွၤစိကမီၤနီၤ လဲၤဃုာ်ဒီးယွၤသးစီဆှံစိကမီၤ တုၤလၢနုာ်လီၤနၢ်ပူၤထံၣ်ထံၣ်လီၤန့ၣ်န့ၣ် အဝဲ မၤသးဂံၢ်စဲးလီၤလၢနသးပူၤကျၢၤမုၢ်ဆူ နီၤ ဒိတကဲးနီၤ အဃိန့ၣ်န့ၣ် ကစၢ်ယွၤကလုၢ်ကထါန့ၣ်န့ၣ် မ့ၢ်ဝဲဒၣ်တၢ်မူကဒုးမူထီၣ်က့ၤပှၤနီၤ အဝဲ အဃိန့ၣ်န့ၣ် ပိာ်ထွဲထီၣ်အခံလၢ ဃၣ်အသးလၢကစၢ်ယွၤအိၣ် ပိာ်ထွဲထီၣ်အခံလၢမၤလိအါထီၣ်ကစၢ်ယွၤကလုၢ်ကထါနီၤ ဘျီဒုန့ၣ် ဒိၣ်တုာ်ခိၣ်ပှဲၤထီၣ် လၢ တၢ်ဘၣ်ကစၢ်ယွၤအသး ဒီးတၢ်အိၣ်မူလိၤမၤပိာ်ထွဲကစၢ်ယ့ၣ်ၡူးခရံာ် တၢ်မၤလိာ်သ့ၣ်တဖၣ်နီၤ တဆီတဆီနီၤ ဒီး တမ့ၢ်ထဲ အဝဲဒၣ် ကန့ၣ်လီၤတခါဘၣ် ပလဲၤခီဖျိဘၣ်ဃုာ်ဒီးကစၢ်ယွၤအဝဲဒၣ်တၢ်မၤဂ့ၤနီၤ experience နီၤ တမ့ၢ်ထဲလီၤလၢ ပတဲလီၤလၢပနာ်ကစၢ်ယွၤန့ၣ် အဝဲဒၣ်ဂ့ၤဝဲပှ့ၤဝဲဝံၤလံ ဘၣ်ဆၣ်ဒီးပတလဲၤခီဖျိတၢ်နီတမံၤဘၣ်နီၤ ကစၢ်ယ့ၣ်ၡူး ယဟ့ၣ်နၤတၢ်မူ နီၤ ပတဲလၢ ပမၤလိလၢ okay ကစၢ်ယ့ၣ်ၡူးဟ့ၣ်ပှၤတၢ်မူန့ၣ် ဟီဒု အနံၣ်လၢဆံလံ ပမဲာ်သၣ်လီၤစဲးဒံးဘဲဘဲလီၤ နီၤ ပတ သူၣ်ဃၢသးဃၢဒံးဘဲဘဲလီၤ ခီပညီတၢ်လိၣ်တခါလံတၢ်ဝဲဒၣ်နီၤ ခီပညီပကဘၣ် ဃုကစၢ်ယွၤ သုးဘူးသးဒီးကစၢ်ယွၤ နီၤ နီၢ်နီၢ်ကီၢ်ကီၢ် ဒ်သိးလၢ အန့ၣ်န့ၣ် ပလဲၤခီဖျိဘၣ်ကစၢ်ယွၤ တၢ်မၤဂ့ၤ လဲၤခီဖျိဘၣ်ကစၢ်ယွၤတၢ်အၢၣ်လီၤအီလီၤ ကစၢ်ယွၤဘျုးအဖှိၣ် ဒီးတၢ်မူနီၢ်နီၢ် နီၤ လၢပကစၢ်ဒၣ်ဝဲစ့ၢ်ကီး နီၤ ဖဲန့ၣ် စီၤပ့းတရူးတဲဝဲ စီၤပ့းတရူးတဲဒၣ်ဒ် ပီၢ်ယၢ်လီၤ ဒီးဃၣ်လီၤက့ၤသုသးဆူယွၤအအိၣ်, ဒီးသုဘၣ်ဒိးဘျၢသုသးလၢထံလၢယ့ၣ်ၡူးခရံာ်အမံၤအပူၤ, ဒ်သိးသုကဒိးန့ၢ်ဘၣ်တၢ်ပျၢ်သုတၢ်ဒဲးဘး, ဒီးကစၢ်ယွၤအတၢ်ဟ့ၣ်လၢအမ့ၢ်သးစီဆှံန့ၣ်လီၤ. ကစၢ်ယွၤအတၢ်အၢၣ်လီၤအီလီၤအံၤ မ့ၢ်ဝဲလၢသုဂီၢ် ဒီးလၢသုဖိသုလံၤအဂီၢ်, ဒီးကယဲၢ်ပှၤအိၣ်လၢထံယံၤကီၢ်ယံၤတဖၣ်ခဲလၢာ်အဂီၢ်, ပှၤခဲလၢာ်လၢပကစၢ်ယွၤကိးန့ၢ်ဆူအအိၣ်န့ၣ်လီၤ. တၢ်သးခုကစီၣ်အံၤန့ၣ် မ့ၢ်ဝဲဒၣ်လၢသုဖိသုလံၤဂီၢ် ခီပညီမ့ၢ်ဝဲဒၣ်လၢပှၤယူဒၤဖိအဂီၢ်, ပမ့ၢ်တဲလၢနၢ်ပၢၢ်ညီလၢဒ်န့ၣ် မ့ၢ်ဝဲဒၣ်စ့ၢ်ကီးဒီးကယဲၢ်ပှၤအိၣ်လၢထံယံၤကီၢ်ယံၤ ခီပညီပၣ်ဃုာ်ဒီးနၤနၤယၤယၤလံ. တၢ်သးခုကစီၣ်ဝဲခီၣ်ထံးဟဲဆိလၢပှၤယူဒၤဖိခဲလၢာ်ဒုး တုၤဃီၤလၢနၤနၤယၤအိၣ်ခဲလၢာ်နီၤ ပှၤကိးဂၤဒဲး အဂီၢ်. ဆၢဖိ 40, စီၤပ့းတရူးအုၣ်အသးလၢအဝဲသ့ၣ်အမဲာ်ညါ, ဒီးလၢတၢ်စံးတၢ်ကတိၤအါထံၣ်အါဘီအပူၤ, မၢန့ၢ်ဆီၣ်ခံအဝဲသ့ၣ်, ဒီးစံး, မၤပူၤဖျဲးသုသးလၢတၢ်စံၣ်ညီၣ်ဃၣ်လၢအကဟဲဘၣ်ပှၤတစိၤအံၤလၢအအၢအသီန့ၣ်တက့ၢ်. ဆၢဖိ 41 ဖဲလီၤနီၤ လၢယအဲၣ်ဒိး အဝဲဒၣ်ဟဲတဲန့ၣ်, အဝဲသ့ၣ်အါဒံအါဂၤ နာ်တၢ်လၢစီၤပ့းတရူးစံးဝဲ, ဒီးဘၣ်တၢ်ဘျၢအီၤလၢထံ, ဒီးနံၤအဝဲန့ၣ် ပှၤစူၢ်က့ၤနာ်က့ၤတၢ် အနီၣ်ဂံၢ်အါထီၣ်ပှၤ 3000 ဂၤဃၣ်ဃၣ်လီၤ. လၢတနံၤဃီအတီၢ်ပူၤန့ၣ် ဖဲစီၤပ့းတရူးလဲၤဒီး စံးတဲလီၤတၢ်သးခုကစီၣ်, လၢတၢ်တနံၤတီၢ်ပူၤန့ၣ်န့ၣ် ပှၤနၢ်ဟူတၢ်သးခုကစီၣ် ဒီးပှၤဒိးဘျၢထံအဂၤ 3000, တနံၤတီၢ်ပူၤလီၤ ပှၤဂၤ 3000, နဆိကမိၣ်ထံထံပှၤဂၤ 3000 န့ၣ်န့ၣ် တၢ်တနံၤတီၢ်ပူၤန့ၣ် နသိၣ်လိအီၤတချုးအါဘၣ်, ဘၣ်ဆၣ်ဒီး ဘျၢဆိဧါ, နမ့ၢ်နာ်လၢ ကစၢ်ယ့ၣ်ၡူးခရံာ်လၢနသးဒီဖျၢၣ်န့ၣ်န့ၣ် ဘျၢ, နဘျၢဆိန့ၣ်လီၤ. ဘျၢဝံၤမးဘျၢဒုး မၤလိအါထီၣ်ဂၤဒီး ကန့ၣ်သ့, ကန့ၣ်သ့လီၤ. အဃိန့ၣ် တနံၤညါအံၤ ယနာ်လၢက ဒုးရှဲဝဲဒၣ်တၢ်သံကွၢ်တခါအံၤ လၢပှၤတနီၤအဂီၢ် လၢတၢ်တရှဲဘၣ်အီၤဒံးဘၣ်. ဒီးအဂၤတခါသုသ့ၣ်ညါဘၣ်လံနီၤ တၢ်လၢပဟ့ၣ်နီၤဟ့ၣ်ခီတနံၤညါအံၤ ဒီးသုသ့ၣ်ညါ ဒီးကဲထီၣ်တၢ်ထူၣ်ဖျဲးကဲထီၣ်တၢ်စံးဆၢလၢသုဂီၢ်, ဘၣ်ဆၣ်ဒီး တဘၣ်ဟံးန့ၢ်ဝဲဒၣ်တၢ်သိၣ်လိအဝဲအံၤ ဒီးလဲၤအ့ၣ်လိာ်သးဒီးပှၤအဂၤတဂ့ၤ, လဲၤတဲအါလိာ်သးဒီးပှၤအဂၤတဂ့ၤ, နတၢ်ဘၣ် ယတၢ်ဘၣ် နတၢ်တဘၣ်, အဝဲ တၢ်ကစီၣ်တနံၤညါအံၤ တၢ်ပညိၣ်န့ၣ် တမ့ၢ်လၢတၢ်တခါန့ၣ်အဂီၢ်ဘၣ်. မ့ၢ်ဝဲဒၣ်လီၤလၢ ပကနၢ်ပၢၢ်အါထီၣ်ကစၢ်ယွၤကလုၢ်ကထါ, ဒီးကဒုးထူၣ်ဖျဲးထီၣ်ပှၤ လၢတၢ် confusion တၢ် ဒ်သိး တယာ်ထံတဘၣ်လီၤတံၢ်လီၤဆဲးနီၤ, အဝဲဒၣ်အဃိန့ၣ် ကစၢ်ယွၤကလုၢ်ကထါလၢတဂီၤညါ ဟဲနဲၣ်နၤကျဲဘျၢဘျၢ, ကစၢ်ယွၤကလုၢ်ကထါန့ၣ် ကဲတၢ်ကပီၤလၢပဂီၢ်လၢကနဲၣ်ပကျဲ, ပကဘၣ်အိၣ်မူလိၤမၤပိာ်ထွဲ ကကလဲၣ်, ဒီး အဲၣ်လီၤကွံလိာ်သးအါအါနီၤ, denomination ဖဲလဲၣ်ဂ့ၤနီၤ အဲၣ်လီၤကွံလိာ်သးအါအါနီၤ, အဝဲ မၤသကိးတၢ်ပတၢ်ပညိၣ်တမံၤဃီနီၤ, ပကဲ denomination ဖဲလဲၣ်လၢ Baptist မ့ၢ်ဂ့ၤ, Seventh Day Adventist မ့ၢ်ဂ့ၤ, Lutheran မ့ၢ်ဂ့ၤနီၤ, အိၣ်ဒီဒူၣ်နီၤ, Presbyterian ဟီနီၤ ကိးဝဲဒၣ်, အန့ၣ်န့ၣ် ပတၢ်ပညိၣ်န့ၣ်တမံၤဃီနီၤ, ပကိးဂၤဒဲးန့ၣ် ပကွၢ်ထီၣ်တၢ်လိၤလိၤလၢကစၢ်ယ့ၣ်ၡူးခရံာ်, ပှၤကိးဂၤဒဲး denomination ခဲလၢာ်မ့ၢ်ကွၢ်ထီၣ်တၢ်လိၤလိၤလီၤလၢကစၢ်ယ့ၣ်ၡူးခရံာ်အိၣ်လီၤတဂၤလီၤန့ၣ်န့ၣ်, အဝဲ တၢ်လဲၤထီၣ်လဲၤထီကအိၣ်ဖဲန့ၣ် ကစၢ်ယွၤဘီမုၢ်ကလဲၤထီၣ်ချ့ထီၣ်, ဒီးလၢဟီၣ်ခိၣ်ချၢအံၤ ဒီးတၢ်ဃူတၢ်ဖိးကအိၣ်ဖဲန့ၣ် တၢ်အဲၣ်တၢ်ကွံကအိၣ်ဖဲန့ၣ် ဘၣ်မနုၤအဃိလဲၣ်, ပှၤကိးဂၤဒဲးမ့ၢ်ကွၢ်ထီၣ်တၢ်လၢကစၢ်ယ့ၣ်ၡူးခရံာ်န့ၣ်န့ၣ်, လၢတဂၤ, ဟ့ၣ် ယဲ ယဟဲမၤတၢ်အံၤလၢကစၢ်ယ့ၣ်ၡူးခရံာ်အဂီၢ်လီၤ. ပတဲဒီးအဝဲမ့ၢ်တကွၢ်ထီၣ်လၢကစၢ်ယ့ၣ်ၡူးခရံာ်ဘၣ်, ဟ့ၣ် ယဟဲမၤတၢ်ဂၤအံၤ ပှၤတရဲၣ်လီၤလၢယမံၤ, ကိးနုၢ်ဒဲး ပှၤတရဲၣ်လီၤပှၤလၢအဂၤတဂၤအမံၤ, အန့ၣ်ဒီး အကွၢ်တၢ်လၢအကစၢ်ဂီၢ်, အတကွၢ်ထီၣ်တၢ်လၢကစၢ်ယ့ၣ်ၡူးခရံာ်ဘၣ်. မ့တမ့ၢ်ဟီဒီး နမ့ၢ်ကွၢ်ထီၣ်တၢ်လၢကစၢ်ယ့ၣ်ၡူးခရံာ်လိၤလိၤန့ၣ်, ယမၤတၢ်တခါအံၤန့ၣ် တမ့ၢ်လၢယတၢ်အိၣ်ဖှိၣ်မံၤအဂီၢ်ဘၣ်, လၢကစၢ်ယ့ၣ်ၡူးခရံာ်မံၤအဂီၢ်, ဟ့ၣ် တမ့ၢ်လၢယ denomination အဂီၢ်ဘၣ်, ယ denomination ခါအံၤန့ၣ် အဝဲဒၣ် ကဘၣ်ဂ့ၤဒိၣ်န့ၢ်ပှၤဂၤ, ကဘၣ် တၢ်ဖံးတၢ်မၤန့ၣ်န့ၣ် ကီၤကဘၣ်လဲၢ်န့ၢ်ပှၤဂၤ, မံၤကဘၣ်ဟူသၣ်ဖျါဒိၣ်န့ၢ်ပှၤဂၤ, အန့ၣ်လၢ ပတကွၢ်ထီၣ်တၢ်လၢကစၢ်ယ့ၣ်ၡူးခရံာ်လိၤလိၤဘၣ်, ပကွၢ်ထီၣ် ပကွၢ်အံၤတၢ်လၢ ပကွၢ်ဃီၤတၢ်လၢပကစၢ်တၢ်အိၣ်ဖှိၣ် ပကစၢ် denomination ပကစၢ်ကရၢကရိမတၤကန့ၣ်နီၤ, ခီဖျိလၢ ပှၤကိးဂၤဒဲးတကွၢ်ထီၣ်တၢ်လိၤလိၤလၢကစၢ်ယ့ၣ်ၡူးခရံာ်ဘၣ်. နဆိကမိၣ်ထံထံ ပှၤကိးဂၤဒဲးမ့ၢ်ကွၢ်ထီၣ်တၢ်လိၤလိၤလၢကစၢ်ယ့ၣ်ၡူးခရံာ်န့ၣ် အဝဲ အဲၣ်ဒိးမၢထဲလီၤပှၤပတြၢၤကစၢ်ယ့ၣ်ၡူးခရံာ်မံၤလီၤ. အဲၣ်ဒိးမၢထဲလီၤ စိာ်ယူာ်ထီၣ်ထီထဲလီၤကစၢ်ယ့ၣ်ၡူးခရံာ်မံၤကိးဂၤဒဲးနီၤ, အဲၣ်ဒိးမၤတၢ်လၢကစၢ်ယ့ၣ်ၡူးခရံာ်အဂီၢ်နီၤ, အဲၣ်ဒိးမၢဝဲဟဲပတြၢၤကစၢ်ယ့ၣ်ၡူးခရံာ်ကိးဂၤဒဲးနီၤ, ပှၤကိးဂၤဒဲးန့ၣ်န့ၣ် ဖီၣ်ထီၣ်မူဒါတဂၤတခါတဂၤတခါန့ၣ်န့ၣ် ကွၢ်ထီၣ်တၢ်လၢကစၢ်ယ့ၣ်ၡူးခရံာ်ကိးဂၤဒဲး, လၢတၢ်ဖံးတၢ်မၤလီၢ်နလဲၤဖံးလဲၤမၤတၢ်နၤအံၤန့ၣ်လီၤနီၤ, တၢ်ကိးမံၤဒဲးလၢနမၤ တၢ်လၢနအီၣ်တၢ်လၢ တမံၤလၢ်လၢ်န့ၣ်န့ၣ် နမ့ၢ်ကွၢ်ထီၣ်တၢ်လၢကစၢ်ယ့ၣ်ၡူးခရံာ်လိၤလိၤန့ၣ်န့ၣ် ယမၤတၢ်တခါအံၤဒၣ် ဘၣ်မနုၤဃိယဘၣ်ဟဲမၤတၢ်ဘၣ်ဆၢဘၣ်ကတီၢ်လီၤ, လၢကစၢ်ယ့ၣ်ၡူးခရံာ်ကဒိးန့ၢ်တၢ်လၤကပီၤအဂီၢ်လီၤ. ဒ်သိးလၢ ပှၤသ့ၣ်ညါဝဲဒၣ်လၢကစၢ်ယ့ၣ်ၡူးခရံာ်အဖိလံၤန့ၣ် ခုဖံးခုမၤ မၤတၢ်တီတီလိၤလိၤ, ဘၣ်မနုၤဃိလၢယဃုထၢလၢ ယတအီၣ်တၢ်ဟဲဘၣ်လဲၣ်, ယအီၣ်လ့တခါလဲၣ်, ခီဖျိလၢကစၢ်ယ့ၣ်ၡူးခရံာ်မံၤဒိးန့ၢ်ဘၣ်တၢ်လၤကပီၤ, ယကွၢ်ထီၣ်တၢ်လၢ ယမၤတၢ်ခဲလၢာ်လၢကစၢ်ယ့ၣ်ၡူးခရံာ်အဂီၢ်လီၤ. ဘၣ်မနုၤဃိလၢ ယဘၣ်ပၢၤယတၢ်ကတိၤကဲလဲၣ်, ယဘၣ်ကဲထီၣ်တၢ်ကပီၤဖဲတၢ်လီၢ်တတီၤအံၤ, ပှၤဝဲပှၤကတိၤတၢ် ပှၤကတိၤတၢ်သီလီၤဒ်သိး မုၢ်ဆ့ၣ်မုၢ်ဂီၤ ဟီၣ်ခိၣ်ကတိၤတၢ်သုတယာ်ဘၣ်လီၤနီၤ, န့ၣ်အီၤဒုးနပၢၤဂၤနထးခိၣ် နတဝၢ်လီၤကတိၤလၢပှၤကျါ, ဘၣ်မနုၤဃိနဘၣ်ဆၢတဲာ်လၢနမၤယဲန့ၣ်လဲၣ်, ခီဖျိလၢနကွၢ်ထီၣ်တၢ်လၢ ကစၢ်ယ့ၣ်ၡူးခရံာ်လိၤလိၤ, ကယဲၢ်တၢ်လၢယမၤ ယအိၣ်မူလၢဟီၣ်ခိၣ်ချၢအံၤန့ၣ်န့ၣ် လၢကစၢ်ယ့ၣ်ၡူးခရံာ်အဂီၢ်, နဆိကမိၣ်ထံ ပှၤခရံာ်ဖိခဲလၢာ်နီၤ, တၢ်အိၣ်ဖှိၣ်ပူၤ တၢ်အိၣ်ဖှိၣ်ဖိကိးဂၤဒဲး, သိဖိကိးဂၤဒဲး, တၢ်အိၣ်ဖှိၣ်သရၣ်ကိးဂၤဒဲး, တၢ်အိၣ်ဖှိၣ်ခိၣ်နၢ်ကိးဂၤဒဲး, ပဒိၣ်ပပှၢ်ကိးဂၤဒဲး, သုးမုၢ်သံၣ်ဘိကိးဂၤဒဲး, ပှၤကမျၢၢ်ကိးဂၤဒဲး, ဘၣ်မနုၤဃိယဟဲအိၣ်မူလၢဟီၣ်ခိၣ်ချၢလဲၣ်န့ၣ်, ပှၤကိးဂၤဒဲးကွၢ်ထီၣ်တၢ်လိၤလိၤလၢကစၢ်ယ့ၣ်ၡူးခရံာ်န့ၣ် ဒ်သိးလၢကစၢ်ယ့ၣ်ၡူးခရံာ် အဝဲဒၣ်ဘီမုၢ်ကလဲၢ်ထီၣ်, တၢ်ဘၣ်ဘျုးလၢကစၢ်ယ့ၣ်ၡူးခရံာ်အဘီမုၢ်န့ၣ် အိၣ်မတၤလဲၣ်. ပှၤကိးဂၤဒဲးမ့ၢ်ကွၢ်တၢ်လိၤလိၤန့ၣ်န့ၣ် အမၤတၢ်သူတလီၤဘှံးသးလီၤဘှံးလၢၤဘၣ်. အဟဲခွဲးလီၤတၢ်ဒိမိၢ် ဟဲ သးဝံၣ်တၢ် ဟဲဒ့တၢ် ဟဲယီၤတၢ် ဟဲထီၣ်တၢ်ထုကဖၣ် ဟဲဖီတၢ် ဟဲဟ့ၣ်တၢ်ကစီၣ် ဟဲဟ့ၣ်ဂံၢ်ဟ့ၣ်ဘါ ဟဲဟ့ၣ်တိၢ်မၤဘူၣ်, ဟဲဟ့ၣ်တိၢ်မၤဘူၣ်န့ၣ် တမ့ၢ်ဟဲဟ့ၣ်လၢ အဝဲ တၢ်အိၣ်ဖှိၣ်ဘၣ်. ဘၣ်မနုၤဃိနဘၣ်ဟဲဟ့ၣ်တိၢ်မၤဘူၣ်လဲၣ်. ကစၢ်ယ့ၣ်ၡူးခရံာ်, ပှၤကိးဂၤဒဲးဘၣ်ကွၢ်ထီၣ်တၢ်လၢ ကစၢ်ယ့ၣ်ၡူးခရံာ်ကိးဂၤဒဲးလီၤ. နမ့ၢ်ကွၢ်ထီၣ်တၢ်လီၤလၢ ယဟဲဟ့ၣ်တိၢ်မၤဘူၣ်ဟဲအံၤန့ၣ် လၢတၢ်အိၣ်ဖှိၣ်အန့ၣ်လၢ ဟ့ လၢန့ၣ်ဂၤန့ၣ် ယဟဲဟ့ၣ်တိၢ်မၤဘူၣ်န့ၣ် တနံၤကမှံနီတထံၣ် တစံးဘျုးယၤနီတဘျီ, ဟ့ၣ်မုာ်လၢၤဘၣ်အံၤ. အန့ၣ်လၢ နတကွၢ်ထီၣ်တၢ်လၢကစၢ်ယ့ၣ်ၡူးဘၣ်, နကွၢ်ဃီၤတၢ်လၢတၢ်အိၣ်သးတခါအံၤ. ဘၣ်ဆၣ်နမ့ၢ်ကွၢ်ထီၣ်တၢ်လၢကစၢ်ယ့ၣ်ၡူးခရံာ်အီၤဒီး တၢ်ဒိၣ်န့ၣ်တဆိကမိၣ်လၢၤဘၣ်. ယဟ့ၣ်တၢ်အံၤန့ၣ် ခီဖျိလၢ ကစၢ်ယ့ၣ်ၡူးခရံာ်ဘီမုၢ်ကလဲၤထီၣ်လၢဟီၣ်ခိၣ်ချၢအံၤ, ယမၤတၢ်ဝဲအံၤ ယကတိၤတၢ်ဝဲအံၤ, ပာ်ဒိၣ်ကစၢ်ယ့ၣ်ၡူးခရံာ် ယူာ်ထီၣ်ထီကစၢ်ယ့ၣ်ၡူးခရံာ်အမံၤ ဟ့ၣ်လၤဟ့ၣ်ကပီၤ အဝဲဒၣ် ကစၢ်ယ့ၣ်ၡူးခရံာ်လၢပတၢ်အိၣ်မူပူၤထီဘိ. အန့ၣ်န့ၣ် အဝဲအံၤမ့ၢ်ဒၣ် additional တၢ်ဟ့ၣ်ဂံၢ်ဟ့ၣ်ဘါလၢအမဲာ်ခံ တစဲးဖိ, ဘၣ်ဆၣ်ဒီးတၢ်ဂ့ၢ်လၢ ပဟဲတဲတနံၤအံၤဒီးဘၣ်ထွဲဒီးတၢ်ဘျၢထံ. Okay, တဂီၤညါတဲဘၣ်ပှဲၤပှဲၤနီၤ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.